အိၣ်ဘၣ်လၢနီၤ, ဒီပုၢ်ဝဲၢ်သ့ၣ်, အဝဲ ခီလၢယွၤ, ယွၤဘျုးအဖှိၣ်အဃိနီၤ, ပအီၣ်ဘၣ်အီဘၣ်နီၤ, အဃိဒီး ပလဲၤက့ၤဘၣ်နီၤ, အဃိဒီး အံၤလၢ ကွဲးကၠိနီၤ, အံၤ လၢထံနီၤ, တနံၤခီဖျိလၢ ယ birthday အဃိနီၤ, အဃိဒီး မ်ယွၤဆိၣ်ဂ့ၤဘၣ်သုခဲလၢာ်တက့ၢ်နီၤ, မ်ယွၤအံးဒီးကွီၤသု, မ်ယွၤလၢမူဝဲတဂၤ ကအံးဒီးကွီၤလၢသုထီဘိန့ၣ်တက့ၢ်နီၤ, မ့ၢ်တၢ်ဆၢမုၢ်လၢ်လၢ မုၢ်တဂီၤညါလီၤနီၤ, အဃိဒီးမ့ၢ် အဝဲ ပမိၢ်လၢဟီၣ်ခိၣ်ချၢဆၢကတီၢ်န့ၣ် ဆိကတီၢ်န့ၣ် ပဘၣ်ဖးဒိၣ်ယွၤနီၤ, အဃိဒီး ဝါ ကနၣ် ဝဲယံၤလီၤ, အယၤ, ဘၣ်ဘၣ်.